ဂီၤလၢအဂ့ၤဒီးဟါလၢအဂ့ၤလီၤ, ဒီးနၤလၢအဂ့ၤလီၤ. ကညီဖိလၢထံချၢကီၢ်ချၢမ့ၢ်ဂ့ၤ, ထံလီၢ်ကီၢ်ပူၤမ့ၢ်ဂ့ၤ, မ်သုကအိၣ်ဆူၣ်အိၣ်ချ့ ကိးဂၤဒဲးတက့ၢ်. ခဲခဲကနံၣ်န့ၣ် လၢ သုးခိၣ်သးမံညီၤဖိတခီန့ၣ် တၢ်ချံလီၤလံ, တၢ်ခုၣ်လီၤလံ, ကဘၣ်မၤပျီဝဲအမဟဲ, အဝဲမဟဲဝဲန့ၣ် မံဒဲးတဝီန့ၣ် ကဘၣ်ကျီကွံာ်ဒီးအထဲးဒီးအဘိခဲလၢာ်. အဃိန့ၣ် အခဲအံၤန့ၣ် မဟဲသးအပှ့ၤလီၤလံ, တဖိးတပၢၤလီၤဝဲန့ၣ်, တဖိးတပၢၤလီၤ. မ့မ့ၢ်လၢ dollar ခီန့ၣ် တဖိးန့ၣ် 25 စဲးမး, လၢညါတဖိးတဘး, ခဲကနံၣ်န့ၣ် လီၤလံ, လီၤလံခဲကနံၣ်န့ၣ် အပှ့ၤလီၤလံ. လၢဝဲၢ်ပၢၤ, ဝဲၢ်ပၢၤန့ၣ် လၢညါဂၤဆါ တဘိတဘး, အခဲကနံၣ်န့ၣ် ခံဘိတဘးလံ, လီၤလံဝဲန့ၣ်, တၢ်ချံဒီးအဃိန့ၣ်ကလီၤလီၤ, တၢ်မံကိၢ်ဒုတလီၤဒံးဘၣ်. တၢ်ကိၢ်လီၤ တၢ်ချံလီၤအဃိန့ၣ် ပကတဲယဲလဲၣ်, အပှ့ၤလီၤလံမး, လၢပလဲၤပှ့ၤအီၤလၢဆဲးန့ၣ် တဖိးန့ၣ် 7 ဘးညါ, တဖိးန့ၣ် န့ၢ်မးတန့ၢ်အါဘိဘၣ်, အဝဲန့ၣ် အခဲအံၤန့ၣ် အပှ့ၤလီၤလံမး, ခံဘိတဘး ခံဘိတဘး. တီခါသးန့ၣ်ကအပှ့ၤလီၤလံ, အကၠီန့ၣ်ကအပှ့ၤလီၤလံ, တနွံဝဲန့ၣ် ကဘၣ်မၤဆ့မၤပျီကွံာ်လီၤ. ကဲကသံၣ်ဖီန့ၣ်ကဲဒၣ်အပှ့ၤလီၤလံ, သုမ့ၢ်ဒိးအီလူသုသးန့ၣ် သုဟဲပှ့ၤအီၤသ့လီၤအံၤ ကသံၣ်ဖီဝဲ, ကသံၣ်ဖီအကတၢၢ်လၢပှၤအီလူသးမး, ခုၣ်ထီန့ၣ်ကဲအပှ့ၤလီၤလံ, တကိးန့ၣ်တဘးလီၤဝဲန့ၣ်, ပှ့ၤလီၤလံ. မဟဲသးန့ၣ်ကဲ အပှ့ၤလီၤလံမး, ဒီးထိၣ်မဲထိၣ်အသးဝဲ တဖျၢၣ်ခံဖျၢၣ်ဒိၣ်ကလီၤ, ကနၣ်ဘၣ်, အီၣ်ဘၣ် တဖျၢၣ်ကန့ၢ် 3 ကနၣ် 4 ကနၣ်ညါဒီး ခုၣ်ထီတဂၤအပှ့ၤလီၤလံ, ကသံၣ်ဖီမး ကသံၣ်ဖီအပှ့ၤလီၤလံ. တကီၢ်ခါ, ကီၢ်ခါ 1 ကံလိန့ၣ် 3 ဘး, ပှ့ၤလီၤလံဝဲ ပှ့ၤလီၤလံ. သုမ့ၢ်ဒိးအီၣ်န့ၣ်, သုမ့ၢ်ဒိးပှ့ၤန့ၣ် သုဟဲပှ့ၤအီၤသ့လီၤဝဲန့ၣ်, ပှၤ ခုၣ်ထီသံၣ်တကျီၢ်တဘး, အိၣ်တပျၢ်မး. တၢ်အိၣ်လၢကီၢ် USA ပသူၣ်တၢ်ဒ်ဒီး 2 လါ 3 လါလဲၣ်, မ့ၢ်အိၣ်လၢပထံလီၢ်ကီၢ်ပူၤဒုး နသူၣ်ဒီးထံန့ၣ် ထီၣ်လၢအချံ, ပှၤ လီၤဘီလီၤမုၢ် တကီၢ်န့ၣ်ကပှ့ၤလီၤလံ, တကီၢ်န့ၣ်ယဆါဒၣ်ထူၣ်တၢ်ထဲးခဲလၢာ်လဲၣ်. ပှၤမ့ၢ်ဟဲပှ့ၤန့ၣ် ယကျီတၢ်ထဲးလီၤ, အသးဃီတပာ်ပှဲၤကပာ်လီၤ. ဘဲဆံးန့ၣ်ကဲဒၣ်အပှ့ၤလီၤလံ, ဘဲဆံး တကဒိၣ်တဘးလီၤ, ပှ့ၤလီၤလၢာ်လံ, မဟဲန့ၣ်ကအပှ့ၤလီၤလၢာ်လံအံၤ, ကွၢ်မဟဲကဒီးမံထီၣ်ကစၢ်လီၤ, မံယါယါလၢမဟဲကဒီး ကိကံ, ကိကံန့ၣ်ကပှ့ၤလီၤလံအံၤ ကိကံ, တထဲးတဘးလီၤ ကိကံန့ၣ်ကဲ, ကဖျီၣ်န့ၣ်ကယဆါဝဲဒီးတခါဝဲန့ၣ်တဘးကလီၤအံၤ, ပှၤ ကျီၢ်နုာ်သး ဘိၣ်ဘျ့သး ပှ့ၤလီၤကလံ, အိၣ်တ့ၢ်ထးအချံလီၤဝဲန့ၣ်, ပှၤလၢဘၣ်သးအချံန့ၣ် ဟဲပှ့ၤသ့လီၤအံၤ, ကဲ, ဂ့ၤအချံလံအံၤ ဂ့ၤအချံလံ, တနွံန့ၣ်ကဘၣ်မၤရှဲမၤပျီကွံာ်လီၤ, တၢ်ချံလီၤလံ. ဝဲပှ့ၤလၢနၤပှ့ၤလီၤလံ ပှ့ၤလီၤလံ ခံဘိတဘးလံ, လၢညါတဘိတဘး, ခဲန့ၣ်ဝဲပှ့ၤအပှ့ၤလီၤလံ. တၢ်ချံလီၤလံဒီး ကဘၣ်မၤရှဲမၤပျီဝဲ တၢ်သူၣ်တၢ်ဖျးအလီၢ်လီၤ. အိၣ်ဒံးလၢပျီဖးလဲၢ်တဘ့ၣ်ဒံး, ပျီဖးလဲၢ်တဘ့ၣ်န့ၣ် မ့ၢ်ဟဲတမၤရှဲဘၣ်သးနီတစဲးဘၣ်. ဆိကမိၣ်မ့ၢ်ဒဲး, မ့ၢ်ဒဲးမ့ၢ်ဟဲတဘျီဒ်ကန့ၢ်မးလၢလွံၢ်ဘီယဲၢ်ဘီ ကဲကဲ တၢ်ဘျုးဒိၣ်ကဒုးနဲၣ်သု, ပဝဲသးမၠိဖိဒုးနဲၣ်န့ၣ်သုအတၢ်ထူးတၢ်တီၤ, မ့ၢ် တၢ်ဘျုးဒိၣ်မးလီၤ. ပဝဲနကွၢ်ထံၣ်တၢ်သူၣ်တၢ်ဖျးထီၣ်ဟ့ဒီးထီၣ်ကတြၢဒီးတၢ်ချုးလၢယဲအံၤ, ယသးဘၣ်ဒိညါ တၢ်ခဲအံၤတၢ်ဘိတုၤလၢ ကတြၢဒီးအဝဲမ့ၢ်ဟဲဝဲအိၣ်ထဲအဖီဒံးလီၤ. တၢ်ချံကဘၣ်ဒီးကသံကွံာ်လီၤ. မ့ၢ်ဘၣ်အိၣ်လၢ တၢ်ကိၢ်အလီၢ်ဒုး ကအီၣ်ဘၣ်ဒုးဆူမဲာ်ညါလါခံလါဒံးဧါ. အဝဲပတအိၣ်ဘၣ်လၢတၢ်ကိၢ်အလီၢ်ဘၣ်ဒီး ပအိၣ်ဘၣ်လၢတၢ်ချံအလီၢ်ဒီး အခါဘၣ်ဒီးဘၣ်သံ, အခါဘၣ်ဒီးဘၣ်သူၣ်ဒီးမူတက့ၢ်. ကဲ တၢ်ဘျုးဒိၣ်ကမၢ်, မ်ယွၤကဆိၣ်ဂ့ၤဘၣ်သုကိးဂၤဒဲးန့ၣ်တက့ၢ်. ဒီးပှၤလၢအဟဲကွၢ်ကီဒီး အဟဲကွၢ်ဘၣ်သုးခိၣ်သးမၠိဖိလီၤလီၤ like ဝဲန့ၣ်, မ်သုကအိၣ်ဆူၣ်အိၣ်ချ့ထီဘိန့ၣ်တက့ၢ်. တၢ်ဘျုးလီၤ. ဟါလ့လူယၤ.